ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 19 သီ 2022 ဒီးပကမၤလိသကိး လံာ်ထါစံးထီၣ်ပတြၢၤအယုၢ် 80 အဆၢဖိ 1 ပလၢ 19 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပပၢ်သးဘိယွၤဧၢ, နအဲၣ်ပှၤကွံပှၤ နဆှၢပှၤ နဆိၣ်ဂ့ၤပှၤ နအိၣ်ဒီးပှၤတၢ်ဘျုးလီၤ. ပမ့ၢ်တလီၤအဲၣ်လီၤကွံ ပမ့ၢ်တကဲထီၣ်ပှၤလၢအပာ်ဒိၣ်ကစၢ်ယွၤထဲထဲလဲၣ်ဘၣ်ဆၣ်က့ဒီး နအဲၣ်ပှၤကွံပှၤ နဆိၣ်ဂ့ၤပှၤ နကွၢ်လီၤပှၤဒီးတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤန့ၣ် ပကမၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီ အစိၤစိၤဃၣ်ဃၣ်အတၢ်မ့ၢ်တၢ်တီ လီၤထူလီၤယိာ်အတၢ်မ့ၢ်တၢ်တီ ကစၢ်ယွၤကအိၣ်ဒီးပှၤ ကစၢ်ယွၤကဒုးနၢ်ပၢၢ်ပှၤ ဒီးပကသ့သန့ၤပသးလၢကစၢ်ယွၤအကလုၢ်ကထါတၢ်မ့ၢ် ပကအိၣ်မူ မၤလၤမၤကပီၤကစၢ်ယွၤကသ့ဒၣ်ဝဲ မၤစၢၤက့ၤပဝဲတဂၤဘၣ်တဂၤ ဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ်ဖိသ့ၣ်တဖၣ် ဒီးကီၢ်ဖိကီၢ်လံၤသ့ၣ်တဖၣ် ခဝ့ၡၢၣ်ဖိလံၤသ့ၣ်တဖၣ် ကီၢ်တဘ့ၣ်ဘၣ်တဘ့ၣ် လၢအလီၢ်တပူၤလၢ်လၢ်အတၢ်အိၣ်ဖှိၣ်ဒီးပှၤနာ်က့ၤတၢ်ခဲလၢာ် ကစၢ်ယွၤကွၢ်က့ၤပှၤ ကစၢ်ယွၤကဆိၣ်ဂ့ၤက့ၤပှၤ ဖှံသးစံးဘျုးယၤထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 80 အဆၢဖိ 1 ပလၢ 19 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ တၢ်ထုကဖၣ်လၢပှၤကလုာ်အတၢ်ဆီလီၤ ကဒါက့ၤသးအဂီၢ်အံၤန့ၣ်လီၤ. အခီပညီ ပှၤကလုာ် ကဆီလီၤက့ၤအသး ကစၢ်ယွၤကအုၣ်က့ၤခီၣ်က့ၤအီၤအဂီၢ်အံၤန့ၣ်လီၤ. အဝဲန့ၣ်နီၤဖးလီၤဝဲဒၣ် ပှၤကလုာ်တၢ်ဆီလီၤကဒါက့ၤသးအဂီၢ်န့ၣ်လီၤ. နီၤဖးလီၤဝဲဒၣ်ခ့ခါကျိာ်လီၤ. နီၤဖးဝဲဒၣ်သၢတီၤန့ၣ်ဒီး တၢ်ကိးထီၣ်ယွၤလၢကအုၣ်က့ၤခီၣ်က့ၤအပှၤဂီၢ်မုၢ်, ခံခါတခါန့ၣ် ပှၤဂီၢ်မုၢ်အတၢ်အိၣ်အသးန့ၣ်ဒီး သၢခါတခါန့ၣ်န့ၣ် ကသးတီဒီးကစၢ်ယွၤအဂီၢ်အံၤန့ၣ်လီၤ. ပှၤဂီၢ်မုၢ်ကသးတီဒီး ကစၢ်ယွၤအဂီၢ်လီၤ. အဲကလံးကျိာ်န့ၣ်စံးဝဲဒၣ်လၢ Israel prayer for God's deliverance from calamities အဝဲန့ၣ်န့ၣ် ပှၤအံၣ်စရ့လးဖိအတၢ်ထုကဖၣ်လၢကစၢ်ယွၤ ကမၤပူၤမၤဖျဲးအီၤလၢတၢ်ကီတၢ်ခဲသ့ၣ်တဖၣ်အပူၤန့ၣ်လီၤ. တၢ်တတၢၣ်တနါ တၢ်အၢတၢ်သီသ့ၣ်တဖၣ်အပူၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤထါဒီးပစံးတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ဂီၢ်မုၢ်ကဲထီၣ်ဒုၣ်ဒွဲၣ်လီၤ. ယွၤဧၢ, ဟဲက့ၤမၤမူထီၣ်အံၤန့ၣ်လီၤ. ပှၤဂီၢ်မုၢ်န့ၣ် ကဲထီၣ်က့ၤ ပှၤလၢအဃၢၤအဒုၣ်အဒါသ့ၣ်တဖၣ်အတၢ်ဒုၣ်ဒွဲၣ်အလီၢ်အဃိသတးဒီး ယွၤဧၢ, ဟဲက့ၤမၤမူထီၣ်က့ၤပှၤအံၤန့ၣ်လီၤ. အဝဲတၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 18, 19 လီၤ. အဆၢဖိ 18, 19 န့ၣ် စံးဝဲဒၣ်လၢ ပတက့ၤကဒါက့ၤလၢနအိၣ်ဘၣ်. အခီပညီ ပတဃၣ်ကဒါက့ၤပသးလၢနအိၣ်နီတဘျီလၢၤဘၣ်လီၤ. လၢညါခီန့ၣ် ပပာ်တ့ၢ်ကစၢ်ယွၤ ဒီးပလဲၤသဒၣ်ကွံာ်ကစၢ်ယွၤလီၤ. အခဲအံၤန့ၣ်န့ၣ်ဒီး ပတက့ၤကဒါက့ၤလၢနအိၣ်ဘၣ်, ပကအိၣ်ဒၣ်ဒီးနၤတဘိယူၢ်ဃီလီၤ. မၤမူထီၣ်က့ၤပှၤတက့ၢ်. ဒီးပကကိးထီၣ်နမံၤလီၤ. ယွၤတၢ်သုးမုၢ်ကစၢ်ဧၢ, ဒုးဟဲက့ၤပှၤ, ဒုးကပီၤထီၣ်, ဒုးကပီၤထီၣ်နမဲာ်တက့ၢ်. ဒီးပကတုၤလၢတၢ်အုၣ်က့ၤခီၣ်က့ၤပှၤလီၤ. အခီပညီန့ၣ် ကစၢ်ယွၤမ့ၢ်တဟ့ၣ်ပှၤပမဲာ်အတၢ်ကပီၤန့ၣ်ဒီး ပထံၣ်တၢ်တသ့ဘၣ်. ပကအိၣ်ဒၣ်လၢတၢ်ခံးတၢ်နၤ ဒီးတၢ်မၤအၢမၤနးပှၤအပူၤန့ၣ်လီၤ. အဝဲမ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ပမ့ၢ်ယွၤအပှၤဂီၢ်မုၢ်, ယွၤ တၢ်လၢယွၤအစုထွဲသူၣ်ဝဲလီၤ, သူၣ်လီၤဝဲလီၤ. ထါဝဲအံၤန့ၣ်မ့ၢ်ဝဲဒၣ်စီၤအၤစၢ်အတၢ်ထုကဖၣ် လၢကလံၤစိးအဘီအမုၢ်န့ၣ် အံၣ်စရ့လး, စမ့ရံ အဂီၢ် မ့ၢ်လၢစူၤရံ ဟဲမၤနၢၤ မၤနၢၤအီၤလၢ ချါခါနး 722 ဒီး 721 အပူၤန့ၣ်လီၤ. ဒီးအဝဲန့ၣ်မ့ၢ် စီၤအၤစၢ်အတၢ်ထုကဖၣ် လၢအ့ဖြ့ၣ် မနၤၡ့ ဒီးဘံၣ်ယၤမံၣ်အဒူၣ်အထၢအဂီၢ်, အခီပညီန့ၣ် အဝဲသ့ၣ်မ့ၢ်လၢဒုၣ်ဒါမၤအၢမၤနးအဝဲဒၣ်သ့ၣ်တဖၣ်အဃိန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ်, တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ်, ပကဲဒုၣ်ဒါနံၤဘၣ်လီၤ, ယွၤဧၢ, ဟဲက့ၤဒီးအုၣ်ခီၣ်အံၤန့ၣ်လီၤ. ပကဲထီၣ်ဒုၣ်ဒွဲ ဒုၣ်ဒါယဲန့ၣ် ဒုၣ်ဒွဲၣ်တၢ်အလီၢ် နံၤဘၣ်ပှၤအလီၢ်န့ၣ်လီၤ. အဃိသတးဒီး ယွၤဧၢ, ဟဲက့ၤဒီးအုၣ်က့ၤခီၣ်က့ၤပှၤအံၤန့ၣ်လီၤ. အဝဲအံၤန့ၣ်န့ၣ် ဖုမ့ၢ်စံးအီၤန့ၣ် တဲဒၣ်လၢ စီၤအၤစၢ်အတၢ်အုၣ်အသး အထါလၢတၢ်အခိၣ်အဂီၤ လၢဖီဒ့ၣ်ညါ, ဖီဒ့ၣ်ညါအဆူၣ်န့ၣ်လီၤ. အဝဲအတၢ်သူၣ်ဝံၣ်သးဆၢ ကဘၣ်သူၣ်ဝံၣ်သးဆၢတၢ်ဒ်လဲၣ်အံၤန့ၣ်လီၤ. အဆၢဖိ 1 ပတုၤလၢ 7 လီၤ. အဆၢဖိ 1 ပတုၤလၢ 7 န့ၣ် စံးဝဲဒၣ်, အံၣ်စရ့လးအပှၤကွၢ်သိ, ကနၣ်တက့ၢ်. ပှၤလၢအဆှၢယိၤသး ဒ်သိတဖုအသိးန့ၣ် ကဆ့ၣ်နီၤလၢခ့ရူၢ်တဖၣ်အဖီခိၣ်, လၢအဆ့ၣ်နီၤလၢခ့ရူၢ်တဖၣ်အဖီခိၣ်တဂၤဧၢ, ကပီၤထီၣ်တက့ၢ်. အခီပညီန့ၣ် ကစၢ်ယွၤတဘျီတခီၣ်န့ၣ်န့ၣ်ဒီး ပာ်ခူသူၣ်အသးန့ၣ်လီၤ. ကစၢ်ယွၤတအိၣ်ဖျါကပီၤ ပှၤတထံၣ်အီၤ အစိအကမီၤ အတၢ်လီၤလး အတၢ်ဖံးတၢ်မၤ ဒီးဒ်န့ၣ်အသိးဘၣ်. အိၣ်ကစၢ်ယွၤန့ၣ် အဝဲပှၤကွဲးထါန့ၣ်စံးဝဲဒၣ်လၢ ပှၤကွၢ်သိဝဲန့ၣ် ကပီၤထီၣ်က့ၤအဂီၢ်အံၤန့ၣ်လီၤ. အဆၢဖိ 2 အံၤန့ၣ် ထိၣ်ဂဲၤထီၣ်နဂံၢ်နဘါလၢအ့ဖြ့ၣ်ဒီးဘံၣ်ယၤမံၣ် ဒီးမနၤၡ့အမဲာ်ညါ ဒီးဟဲအုၣ်က့ၤခီၣ်က့ၤပှၤတက့ၢ်. အခီပညီန့ၣ်န့ၣ် စူၤရံ မၤနၢၤအဝဲသ့ၣ်တဖၣ်အဃိသတးန့ၣ်ဒီး ကစၢ်ယွၤကလီၣ်ဖျါထီၣ်အစိကမီၤ လၢပှၤအ့ဖြ့ၣ် ဘံၣ်ယၤမံၣ် ဒီးမနၤၡ့အဂီၢ်အံၤန့ၣ်လီၤ. အဆၢဖိ 3 န့ၣ်န့ၣ် ယွၤဧၢ, ဒုးဟဲက့ၤပှၤ ဒီးဒုးကပီၤထီၣ်နမဲာ်တက့ၢ်, ဒီးပကတုၤလၢတၢ်အုၣ်က့ၤခီၣ်က့ၤပှၤလီၤ. ဒ်တမ့ၢ်လၢကစၢ်ယွၤအတၢ်အုၣ်က့ၤခီၣ်က့ၤပှၤအဃိသတးန့ၣ်ဒီး ပထူၣ်ဖျဲးထီၣ်လၢဒုၣ်ဒါသ့ၣ်တဖၣ်တၢ်မၤအၢမၤနးတသ့ဘၣ်အံၤန့ၣ်လီၤ. အဆၢဖိ 4 ယွၤတၢ်သုးမုၢ်ဂီၢ်မုၢ်ကစၢ်ဧၢ, နကသးထီၣ်ဘၣ်နပှၤဂီၢ်မုၢ်အတၢ်ထုကဖၣ်န့ၣ်ဆံးအံၤလဲၣ်. နဒုးအီၤလၢမဲာ်ထံအကိာ်, ဒီးနဒုးအီအီၤလၢမဲာ်ထံ လၢနီၢ်ဃီၣ်ဖးဒိၣ်တဖျၢၣ်အပူၤလီၤ. အခီပညီန့ၣ် ကစၢ်ယွၤအိၣ်ဒီးအနီၢ်ဃီၣ် မဲာ်ထံအတၢ်အီၣ် မဲာ်ထံအထံအီသ့ၣ်တဖၣ် လၢပှၤဂီၢ်မုၢ်ဆၢန့ၣ် ကဘၣ်အီဝဲဒၣ် အိၣ်ဒီးအနီၢ်ဃီၣ်ဖးဒိၣ်တဖျၢၣ်အပူၤလီၤ. အခီပညီန့ၣ်န့ၣ် အဝဲအံၤန့ၣ်န့ၣ် ကစၢ်ယွၤအတၢ်သးထီၣ်ဝဲန့ၣ် အဝဲသ့ၣ်ကဘၣ်အီဝဲ ကဘၣ်အီၣ်ဝဲတုၤအလၢာ် အ measurement န့ၣ်အိၣ်ဝဲဒၣ် အဆၢဖိ 6 န့ၣ် နပာ်ပှၤလၢတၢ်အ့ၣ်လိာ်ဆိးက့လိာ်အလီၢ် လၢပှၤလၢပဃၢၤအဂီၢ် ဒီးပဒုၣ်ပဒါနံၤဘၣ်ဝဲ လၢအကျါဒၣ်ဝဲန့ၣ်လီၤ. အခီပညီန့ၣ်န့ၣ် ပှၤကလုာ်တူၢ်ဘၣ်ဝဲဒၣ်တၢ်မဲာ်တြီၢ်မဲာ်ဆှးန့ၣ်လီၤ. အဆၢဖိ 7 တၢ်ဒုးသုးအကစၢ်ဧၢ, ဒုးဟဲက့ၤပှၤ ဒီးဒုးကပီၤထီၣ်နမဲာ်တက့ၢ်, ဒီးပကတုၤလၢတၢ်အုၣ်က့ၤခီၣ်က့ၤပှၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပမ့ၢ်အိၣ်လၢတၢ်ခံးတၢ်နၤ ပမ့ၢ်တထံၣ်က့ၤကစၢ်ယွၤ, ကစၢ်ယွၤမ့ၢ်တဒုးကပီၤထီၣ်က့ၤပှၤလၢပကထံၣ်က့ၤအီၤ, ပကဟဲက့ၤဆူကစၢ်ယွၤအအိၣ်န့ၣ်ဒီး အဝဲပကအိၣ်လၢတၢ်ခံးကျါလၢပှၤကလုာ်ဒုၣ်ဒါသ့ၣ်တဖၣ်အတၢ်မၤနၢၤဆီၣ်ဘံၣ်ဆီၣ်ဘၢပှၤအပူၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ဒုးမူပှိၤက့ၤစပံးမုၢ်, အခီပညီန့ၣ် အိၣ်ပှိၤက့ၤ, ဒုးမူက့ၤ စပံးမုၢ်လၢနသူၣ်လီၤအီၤလၢနစုထွဲန့ၣ်လီၤ. နစုထွဲအဃိသတး လၢအပူၤကွံာ်စ့ၢ်ပတဲလီၤ, နစုထွဲတခီမ့ၢ်မး နစုထွဲလၢ အိၣ်ဒီးတၢ်ဂံၢ်တၢ်ဘါလၢအမၤတၢ်ဆူၣ် အဃိသတးန့ၣ်န့ၣ်ဒီး ဒုးမူပှိၤက့ၤ အိၣ်ပှိၤက့ၤနစပံးမုၢ်, သုတသံဒံးလၢနသူၣ်, သုတသံဘၣ်, ဒီးကမူဝဲဒ်လၢကစၢ်ယွၤသူၣ်လီၤပာ်စၢၤအသိးန့ၣ်ဒီး ကဒိၣ်ထီၣ်အါထီၣ်ဝဲအဂီၢ်အံၤန့ၣ်လီၤ. ဒုးမူက့ၤ အိၣ်ပှိၤက့ၤနတၢ်ဖံးတၢ်မၤ ဒ်သိးဒီးကဒိၣ်ထီၣ်ထီထီၣ်ဝဲဆူညါအဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. အဆၢဖိ 8 ပလၢ 16 န့ၣ်လီၤ. နဟဲစိာ်စပံးတမုၢ်လၢအဲၤကူပတူးအပူၤ ပှၤအံၣ်စရ့လးဖိန့ၣ် အဝဲမ့ၢ်ဝဲဒၣ်ကစၢ်ယွၤအစပံးမုၢ် လၢကစၢ်ယွၤဟဲက့ၤစိာ်အီၤ လၢအဲၤကူပတူး ဒီးကစၢ်ယွၤသူၣ်လီၤအီၤလၢကီၢ်တၢ်စံးပာ်အညါပူၤန့ၣ်လီၤ. နဟံးထီၣ်ကွံာ်အီၤ နဟဲက့ၤစိာ်စပံးမုၢ်လၢအဲၤကူပတူးအပူၤ, နဟီထီၣ်ကွံာ်ပှၤကလုာ်တဖၣ် ဒီးသူၣ်လီၤဝဲလီၤ. အခီပညီလၢကီၢ်တၢ်စံးပာ်အပူၤန့ၣ် ပှၤကလုာ် 7000 န့ၣ် 70 ကလုာ်န့ၣ် ကစၢ်ယွၤဟီထီၣ်ဒီးကစၢ်ယွၤသူၣ်လီၤပှၤအံၣ်စရ့လးဖိလီၤ. နမၤအလီၢ်လၢအဂီၢ်ဒီးဆဲးလီၤဝဲအဂံၢ်, ဒီးမၤပှဲၤထံဧိၤကီၢ်ဧိၤလီၤ. အခီပညီန့ၣ်န့ၣ် သူၣ်ထီၣ်ဒိၣ်ထီၣ်အါထီၣ်ဒီးမၤပှဲၤထံကီၢ်လီၤ. ကစၢၢ်ကလိကဒု ကစၢၢ်ကလိကဒုလၢအကဒုပူၤဒီး အခီပညီန့ၣ် ကစၢၢ်ကလိန့ၣ် ဖးထီလီၤ. ဘၣ်ဆၣ်ခီန့ၣ် စပံးမုၢ်ဝဲန့ၣ်န့ၣ် အခီပညီန့ၣ် ကဒု အကဒုန့ၣ်အိၣ်ဝဲဒၣ်လၢ ကစၢၢ်ကလိ အဖီခိၣ်အံၤန့ၣ်လီၤ. ကစၢၢ်ကလိကဒုလၢအကဒုအပူၤ, ဒီးအဒ့လီၤဂာ် ယွၤအသ့ၣ်ဆိၣ်အ့ရ့ၣ်လီၤ. သ့ၣ်ဆိၣ်အ့ရ့ၣ်န့ၣ် အါတက့ၢ်ပှၤကွဲးလဘၤနိၣ် အသ့ၣ်ဆိၣ်အ့ရ့ၣ် အမုၢ်ဖးထီ အမုၢ်ဘျၢ အိၣ်ဒီးအဒ့အဖီ သူၣ်အသး ထိၣ်ဖိလံၣ်ဖိယဲန့ၣ် သူၣ်ဖှံသးညီန့ၣ်လီၤ. ဒ်န့ၣ်အသိး ယွၤအသ့ၣ်ဆိၣ်အ့ရ့ၣ်လီၤ. ပျၢ်အဒ့ ဆူပီၣ်လဲၣ်, ဒီးအဒိးအလၣ်န့ၣ်ဆူထံမိၢ်ပှၢ်လီၤ. အခီပညီန့ၣ် ဖိမုၣ်ကၢန့ၣ် ဒိၣ်ဘၢတၢ်လၢကစၢၢ်ကလိ အခဲအံၤန့ၣ် ဒိၣ်ဘၢက့ၤတၢ်လၢ တြီခိၣ်တြီလၣ်ဒီးပတုၤဆူ ပီၣ်လဲၣ်ပီၣ်တြီၤန့ၣ်လီၤ. အဒိးအလၣ်ဆူထံမိၢ်ပှၢ်လီၤ. အခီပညီထံမိၢ်ပှၢ်ဖးဒိၣ်အီၤန့ၣ် အဝဲအံၤအိၣ်ဒၣ် Euphrates, Tigris လီၤ. နမၤဟးဂီၤအကရၢ, ဒီးပှၤပိာ်ကျဲခဲလၢာ်ဒဲးဝဲန့ၣ် မ့ၢ်ဘၣ်မနုၤလဲၣ်. အခီပညီဘၣ်ဆၣ်က့န့ၣ်ဒီး အခဲအံၤန့ၣ် အကရၢၢ်န့ၣ်ဟးဂီၤလံ, ဒီးပှၤလၢအလဲၤဘၣ်လၢကျဲတဖၣ်န့ၣ် အဝဲအံၤန့ၣ်န့ၣ် ဒဲးမၤနၢၤဝဲဒၣ်လၢထိးဖါလၢပှၢ်လၢ်ကျါမၤဟးဂီၤအီၤ, ဒီးဆၣ်ဖိကီၢ်ဖိအမံၤလၢတၢ်ပျီပူၤန့ၣ် အီၣ်ကွံာ်အီၤလီၤ. အခီပညီန့ၣ် မုၢ်မဆါတနံၤညါအံၤန့ၣ်န့ၣ်ဒီး အံၣ်စရ့လးဘၣ်တၢ်မၤနၢၤ ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤလီၤ. တၢ်သုးမုၢ်ဂီၢ်မုၢ်ယွၤဧၢ, ဟဲက့ၤလၢ်တက့ၢ်. ကွၢ်လီၤလၢမူခိၣ်ဒီးကွၢ်ထံကွၢ်ဆး ဒီးဟဲအိၣ်ပိာ်စပံးမုၢ်အံၤ. အခီပညီကစၢ်ယွၤ မ့ၢ်တအိၣ်ပိာ်က့ၤပှၤန့ၣ် ပအိၣ်ပိာ်လီၤက့ၤပသးတသ့ဘၣ်. ဒီးစပံးအလီၢ်လၢနစုထွဲသူၣ်ဝဲ, အဝဲနစုထွဲသူၣ်ဝဲ, စုထွဲန့ၣ် အဝဲမ့ၢ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ အဃိသတးန့ၣ် ကစၢ်ယွၤသူၣ်လီၤ လၢကစၢ်ယွၤအတၢ်ဂံၢ်တၢ်ဘါ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်ကူၣ်သ့, ကစၢ်ယွၤအတၢ်သးဆးအပူၤန့ၣ် နစုထွဲသူၣ်ဝဲ, ဒီးတၢ်ဒ့လၢနဒုးဆူၣ်ထီၣ်လၢနဂီၢ်ဒၣ်နဲန့ၣ်တက့ၢ်. မ့ၣ်အူအီၣ်ကွံာ်ဝဲ ဘၣ်ကူးလီၤအသးဒီးဟးထီၣ်ကွံာ်ဝဲလၢနသိၣ်ဃီၣ်တၢ်အမဲာ်ညါလီၤ. အဃိသတးန့ၣ် ကစၢ်ယွၤအတၢ်သိၣ်ဃီၣ်န့ၣ် နမ့ၢ်တပိာ်ထွဲအဃိသတးန့ၣ်ဒီး နကဟးဂီၤကွံာ်ဝဲဒၣ်လၢ မ့ၣ်အူအီၣ်တၢ်ဒီးနကကူးလီၤနသးဒီးနကရၢၢ်စဲန့ၣ် ကဟးဂူာ်ဟးဂီၤကွံာ်ဝဲလီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ပတဟးထီၣ်လၢနအိၣ် မၤမူက့ၤပှၤအုၣ်ခီၣ်ဒိၣ်အံၤန့ၣ်လီၤ. အဃိသတးန့ၣ် ကစၢ်ယွၤ ကမၤမူထီၣ်က့ၤပှၤ ကဟဲက့ၤဆူပအိၣ် ကမၤစၢၤပှၤဒီးဒုၣ်ဒါလၢအမၤနၢၤပှၤသ့ၣ်တဖၣ်န့ၣ် ကဟးဂူာ်ဟးဂီၤခဲလၢာ်ဒီး ပတဟးထီၣ်လၢကစၢ်ယွၤအအိၣ်ဘၣ်ဒီး ပကဒိးန့ၢ်ဘၣ်ကစၢ်ယွၤအတၢ်အုၣ်က့ၤခီၣ်က့ၤလၢအဒိၣ်အါအံၤန့ၣ်လီၤ. အဆၢဖိ 17 ပတုၤ 19 န့ၣ်လီၤ. ဖိမုၣ်က 18, 19 ဒ်ဒီးဖးဝံၤ မ်နစုအိၣ်လၢပှၤလၢနစုထွဲတဂၤအလိၤ, အခီပညီန့ၣ် ပှၤလၢအအိၣ်လၢကစၢ်ယွၤအစုထွဲန့ၣ် အိၣ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. လၢပှၤကညီဖိလၢနဒုးဆူၣ်ထီၣ်နဂီၢ်ဒၣ်နဲအဂီၢ်အလိၤန့ၣ်တက့ၢ်. အခီပညီန့ၣ် ကစၢ်ယွၤအစုထွဲ, ပှၤလၢအအိၣ်လၢကစၢ်ယွၤအစုထွဲမ့ၢ်ဂ့ၤ, ကစၢ်ယွၤအစုကအိၣ်ဝဲ, ဒီးပှၤကညီဖိလၢကစၢ်ယွၤဃုထၢဝဲစ့ၢ်ကီးန့ၣ် ကစၢ်ယွၤကဒုးဆူၣ်ထီၣ်အစုဒၣ်ဝဲတက့ၢ်. ပတက့ၤကဒါက့ၤလၢနအိၣ်ဘၣ်, မၤမူထီၣ်က့ၤပှၤတက့ၢ်, ဒီးပကကိးထီၣ်နမံၤလီၤ. ယွၤတၢ်သုးမုၢ်ဂီၢ်မုၢ်ကစၢ်ဧၢ, ဟဲက့ၤ, ဒုးဟဲက့ၤပှၤ, ဒုးကပီၤထီၣ်က့ၤနမဲာ်တက့ၢ်, ဒီးပကတုၤလၢတၢ်အုၣ်က့ၤခီၣ်က့ၤပှၤန့ၣ်လီၤ. ဒုးက့ၤထီၣ်က့ၤပှၤလီၤ. အဃိသတးဒီး ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်အုၣ်က့ၤခီၣ်က့ၤ, ဒီးတၢ်လၢပမၤအီၤသ့န့ၣ် မ့ၢ်ဒၣ်တၢ်စံးထီၣ်ပတြၢၤက့ၤကစၢ်ယွၤ, ဒီးတၢ်ထုကဖၣ်ကစၢ်ယွၤ, တၢ်ကွဲမုာ်က့ၤကစၢ်ယွၤလၢကစၢ်ယွၤကဟဲက့ၤဒီးမၤပူၤဖျဲးပှၤလၢအစုထွဲ, ဒီးကစၢ်ယွၤအစုထွဲအတၢ်ဆိၣ်ဂ့ၤဆိၣ်ဝါ, ဒီးအတၢ်ဂံၢ်တၢ်ဘါကအိၣ်လၢပလိၤဒီးပကအိၣ်မူက့ၤလၢကစၢ်ယွၤအလၤကပီၤအဂီၢ်ဒီး ပတဟးထီၣ်ကွံာ်လၢကစၢ်ယွၤအအိၣ်နီတဘျီလၢၤဘၣ်အံၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပှၤကလုာ်လၢအဘၣ်တၢ်မၤနၢၤအီၤကစၢ်ယွၤ, ပှၤဃုထၢလၢကစၢ်ယွၤသူၣ်လီၤအီၤ, ကစၢ်ယွၤစိာ်အီၤ, ဝဲပှၤကညီတကလုာ်ပအိၣ်ဒၣ်လၢဒၣ် လၢဒၣ် Middle East လီၤ. ဘၣ်ဆၣ်က့န့ၣ်ဒီး ပဟဲလီၤစၢၤ ကစၢ်ယွၤစိာ်ပှၤဒီးကစၢ်ယွၤဟဲသူၣ်လီၤပှၤဖဲအံၤ, ပှၤအံၣ်စရ့လးဖိသ့ၣ်တဖၣ်လၢအဲၤကူပတူးဒီးကစၢ်ယွၤသူၣ်လီၤလၢကီၢ်အံၣ်စရ့လးအပူၤ, ဒီးဒိၣ်ထီၣ်လီၤ. ကစၢၢ်ကလိကဒုဝဲဒၣ်လၢအဒံၣ်ဆ့အဖီလာ်လီၤ. လၢပူၤကွံာ်န့ၣ်န့ၣ် ထံကီၢ်တဘ့ၣ်ကဒုဝဲဒၣ် လၢတၢ်သးခုကစီၣ် ကၠိကီၢ်ဧိၤသ့ၣ်တဖၣ်, ဒီး mission တၢ်ဖံးတၢ်မၤသ့ၣ်တဖၣ်အဖီလာ်လီၤ. အခဲအံၤ တၢ်ခံးလီၤလံ. လၢတၢ်အံၤဃီကစၢ်ယွၤဧၢ, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤ, ဒုးကပီၤထီၣ်ပှၤလၢနမဲာ်ဒီးဒုးဘၣ်ပှၤလၢနဘျုး, ဒီးပကအိၣ်မူက့ၤ လၢနတၢ်တီတၢ်လိၤအဂီၢ်, ဒီးပကစံးထီၣ်ပတြၢၤက့ၤနၤတဘိယူၢ်ဃီကသ့ဒၣ်ဝဲန့ၣ် မၤစၢၤက့ၤပှၤ, မၤစၢၤက့ၤပှၤကလုာ်တဖၣ်, မၤစၢၤက့ၤပှၤလၢအဘၣ်ကီဘၣ်ခဲဘၣ်နးဘၣ်ဖှီၣ်, ဘၣ်ဃ့ၢ်မှံဟးဖျိး, သံလီၢ်သံကျဲ, မဲာ်ထံမဲာ်နိ, တၢ်သံတၢ်ပှၢ်, တၢ်ဂာ်သွံၣ်ဂာ်စီၤ, ဒီးကစၢ်ယွၤကအိၣ်ထီၣ်ထီလၢတၢ်ခဲလၢာ်အဖီခိၣ်ဒီး ပသုးခိၣ်သုးနၢ်, ပသုးမုၢ်သံၣ်ဘိ, သုးဒ့သုးတြၢ်, သုးရဲၣ်သုးရ့ၣ်, သူၣ်ဒူသးဒူသ့ၣ်တဖၣ် ကမၤနၢၤတၢ်တဘိယူၢ်ဃီလၢတၢ်တီတၢ်လိၤအဂီၢ်ကသ့ဒၣ်ဝဲ, အံးထွဲကွၢ်ထွဲက့ၤပှၤ, ပၢဆှၢက့ၤပှၤ, ဖှံသးခဲလၢာ် ခရံာ်စၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်, ယ